ကဲဒ်ဝဲကဲဝဲကၠိယၤခံဂၤနီၤ ကဲမ့ၢ်မတဂၤလဲၣ်နီၤ ကပျးသုလဲၣ်, လၢန့ၣ်တၢ်ခံဂၤန့ၣ် တၢ်ခံဂၤန့ၣ် အိၣ်ပာ်လၢန့ၣ်, ယဖီအုကၠီတဲ, ဃုဒီးပထံၣ်အီၤန့ၣ် ယပဆိကမိၣ်သးလၢကီၤလၤသူအီၤ, ဘၣ်ဒ်ဒ်, ပတီၤတဘၣ်ဘၣ် ပလဲၤကပာ်က့ၤကပာ်ဂီၤ, ပထံၣ်လိာ်သးလၢ social media ပူၤလီၤ, ဒီးတခီညါပစံးဘျုးတၢ်ထံၣ်တၢ်တီကစၢ်, လၢပထံၣ်လိာ်သးမ့ၢ်တၢ်သးခုဒိၣ်မး, လၢပန့ၢ်မၤသကိးဘၣ်ပပှၤကလုာ်အတၢ်ဖံးတၢ်မၤမး, ဒီပုၢ်ဝဲၢ်ခဲလၢာ်န့ၣ်ဒီး ယဟးလၢကွဲလၢယိၤကီၢ်လီၤ, ဒီးခဲယတုၤလၢကဘီယူၤကီၢ်, ကဘီယူၤတလ့အီၤ, လၢ ကက့ၤလီၤဟးလၢကွဲလၢကီၢ်သူလ့ၤပူၤ, ကဲမ့ၢ်တုၤလၢယိၤကီၢ်ကတဲပၠးသုနီၤ, ကဲဒိဘၣ်စၢၤပှဲၤလီၤ, ယဟဲလၢစံးဒီးကဘီယူၤတလ့န့ၣ်လီၤ, ဝဲဒၣ်ကက့ၤလၢယိၤကီၢ် ကဲ ကဲ အိၣ်ခိးကဘီယူၤလံ, ကဘၣ်ဒ်လီၤမးလီၤ. ပဟဲတုၤလီၤကဲလီၤ, မ့ၢ်ကဘီယူၤတကတၢၢ်တဘၣ်လၢ နီၣ်လဲၤလိာ် ကဲဒ်ဝဲကဲဝဲကၠိယၤခံဂၤနီၤ ကဲမ့ၢ်မတဂၤလဲၣ်နီၤ ကပျးသုလဲၣ်, ပှၤခံဂၤန့ၣ်ဘၣ်ဟဲယံၤမး ယၤန့ၣ်ယဘၣ်ဟဲယံၤ, ဘၣ်ပျးဒ်နီၤ, လၢန့ၣ်တၢ်ခံဂၤန့ၣ် တၢ်ခံဂၤန့ၣ် အိၣ်ပာ်လၢန့ၣ်, အဝါတဂၤအဂီၤတဂၤ ဟါ, ပှၤသံပိာ်ခးမးဒီး, ဟါ, ယဖီအုကၠီတဲ, န့ၣ်ယဖိခွါ, ကဲပှၤလၢ, နထံၣ်ဝဲဒၣ်နကၠီဝါခုနသးမၤသးဒ်လဲၣ်, ဟါညါအံၤနီၤ, ပထံၣ်လိာ်သးလၢ social media ပူၤလီၤ, ဒီးတခီညါပစံးဘျုးတၢ်ထံၣ်တၢ်တီကစၢ်, လၢပထံၣ်လိာ်သးမ့ၢ်တၢ်သးခုဒိၣ်မး, လၢပန့ၢ်မၤသကိးဘၣ်ပပှၤကလုာ်အတၢ်ဖံးတၢ်မၤမး, ဒီးတဟါညါအံၤပ ကၠီသရၣ်ဝါခုအနီၢ်ကစၢ်ဒၣ်ကဝဲဟဲက့ၤအိၣ်ပှၤတုၤ, ဒီးပထံၣ်လၢ တၢ်ဂီၤဖိန့ၣ် အညၣ်သူပံလံဟဲက့ၤဒီးပိာ်ဒိၣ်တၢ်ဂ့ၤမးန့ၣ် တနံၤအံၤဖဲအိၣ်ဝဲဒၣ်ပကၠီသရၣ်ဝါခု, မ်ဒီးပဟးဃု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 ဒီးပထံၣ်အီၤန့ၣ် ယပဆိကမိၣ်သးလၢကီၤလၤသူအီၤ, မ်ဒီး ပတီၤတဘၣ်ဘၣ် ပလဲၤကပာ်က့ၤကပာ်ဂီၤသုဒ် ပတထံၣ်ဘၣ်လီၤသးနီတဘျီဘၣ်မး လၢတၢ်ခဲအံၤန့ၣ် ပထံၣ်ဘၣ်လီၤလၢ phone ပူၤဂီၤလီၤယဲဒ်ဧါ, တၢ်လီၢ်ခီ phone ပူၤယါ အခဲမ့ၢ်ရၣ်မၤဝါထီၣ်မဲာ်သၣ်မဲာ်သၣ်ဝါကီတစဲး တၢ်ချၢဂၤတၢ်သူပံလံန့ၣ် ပတဲလိာ်ပှၤသုလၢအဂ့ၤက့ၤ, အဝဲဒၣ်ပဟဲအိၣ်လိာ်သးဝဲဒီး ပဃုလိာ်သးတဘၣ်ဘၣ် ပမၤထီၣ်ဝံၤလီၤထီၣ်ဝံၤလီၤမးနီၤ အဝဲတဲသးအိၣ်လၢလီၢ်ခံကတၢၢ် လီၢ်ခံကတၢၢ်ပတဲအီၤထီၣ်ထီၣ်ဝံၤလီၤမးနီၤ, နာ်က့မ့ၢ်တၢ်တခါလၢခီပညီန့ၣ် ပသးခု လၢပထံၣ်ဘၣ်လိာ်သးနီတဘျီ ကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်လၢပထံၣ်ဘၣ်လိာ်သး အဃိသတးန့ၣ် ပစံးဘျုးကစၢ်ယွၤဒိၣ်မး လၢဟ့ၣ်ပှၤတၢ်ခွဲးတၢ်ယာ်ဒီး အဝဲသ့ၣ်ဟဲက့ၤဝဲပူၤဖျဲးဂ့ၤဂ့ၤဘၣ်ဘၣ်မးနီၤ, အဃိန့ၣ် ပတဲလၢတၢ်ဘျုးဒိၣ်မး မ်ခဲခဲဒုးပထံၣ်လိာ်သးလံ တၢ်တီတၢ်ရဲၣ်တၢ်ကျဲၤတၢ် လၢကမၤဝဲဒၣ်အိၣ်ဒ်လဲၣ်ဒ်လဲၣ်ဟီဒီး ကပိာ်ထွဲက့ၤအခံလၢလီၢ်ခံတဆီဘၣ်တဆီမးနီၤ, တၢ်ဘျုး ပဒီပုၢ်ဒီဝဲၢ် သရၣ်ဖိလါလၢ နီၢ်သါ ဂီၤလၢဂီၤလၢ ပာ်လီၤန့ၢ်အတၢ်ဘိ ပှၤဒ်ယၤ ပဟဲဒိးထီၣ်ကဘီယူၤဂီၤဂီၤ ဟဲတုၤမးနီၤ ဟဲတုၤဒီးတထံၣ်န့ၣ် တၢ်လဲၤခီဖျိလၢဟဲလၢကဘီယူၤပျီ ယကတဲဘၣ်သ့နီၤ ဟဲ တနံၤအံၤဟဲတုၤလၢဘီကီးမး ဟဲတုၤလၢဘီကီးလီၤဒီး အဝဲဒၣ်ပဝဲဒၣ်လၢ site တဖျၢၣ်အံၤ အဝဲဒၣ် လၢ site လၢအါတက့ၢ်န့ၣ် အဝဲဒၣ်ပဝဲကညီဖိသ့ၣ်တဖၣ်မးနီၤ လၢတူၢ်ငါဖံးတၢ်မၤတၢ်လၢ အဝဲဒၣ်ဘီကီးပူၤ ဒီးပသ့ၣ်ညါစ့ၢ်ကီးလၢ တဲဝဲမုၢ်ကန့ၣ် တလါန့ၣ် န့ၢ်ဝဲဒၣ် ဖံးတၢ်မၤတၢ်န့ၢ်ဝဲဒၣ်စ့ယိၤတကလးမးနီၤ တကလးဘျဲၣ်ဘျဲၣ်ဖိ အဃိန့ၣ် ယလံယကီၢ်ဒီး ယကီၢ်ဒီးမ့ၢ်တၢ်လၢအစးဘၣ်ဒိၣ်ညါ သနာ်က့ဒီးလၢအဝဲသ့ၣ်ကီၢ်ဒီးကမ့ၢ်တၢ်ဘၣ်ဒိတခါ ဒီးတကးဒံးဘၣ်န့ၣ် အဝဲသ့ၣ်စ့ၢ်ကီးန့ၣ် ပသ့ၣ်ညါလၢ မၤစၢၤသုတၢ်လၢတၢ်ပၢၢ်ဆၢအဂီၢ် တၢ်အါပူၤညါ, အဃိန့ၣ် မ့ၢ်ဝဲဒၣ်တၢ်ကဲဘျုး တၢ်ကဲဂံၢ်ကဲဘါတခါမ့ၢ်နီၤ, ပသ့ၣ်ညါဘၣ်တၢ်လၢပပှၤကညီဖိလၢအအိၣ်လၢ အဝဲဒၣ်ပှၤထံပှၤကီၢ် အဘူးကတၢၢ် ပကတဲဖဲဘီကီးသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢအဲၣ်ပှၤကလုာ်ဒီးဆီၣ်ထွဲပှၤကလုာ်, ယထံၣ်ဘၣ်ဒီးယသးခုဒိၣ်မး.